ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါမၢ်ၡးထီၣ် 6 သီ 2024 ဒီးပကမၤလိသကိး ဝံစကၤရယၤ အဆၢဒိၣ် 11 အဆၢဖိ 1 ပလၢ 17 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. တီဝဲလိၤဝဲစီဆှံဧၢ, တသန့ၤသးလၢပှၤနီတဂၤမုၢ်အထူယိာ် ပှၤသးဘိစီဆှံယွၤပကစၢ်ဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအံးထွဲကွၢ်ထွဲပှၤ နပၢနဆှၢပှၤ နဆိၣ်ဂ့ၤပှၤ တနံၤဘၣ်တနံၤလၢပတၢ်အိၣ်မူတၢ်လဲၤခီဖျိအပူၤ, ပဒိးန့ၢ်ဘၣ်ယွၤအဘျုး ယွၤတၢ်ဆိၣ်ဂ့ၤဆိၣ်ဝါတၢ်ဘျုးလီၤ. ကတီၢ်ဒီးနၣ်ရံၣ်ခဲအံၤ ပကတဲာ်ကတီၤပသး ပကမၤလိကစၢ်ယွၤကလုၢ်ကထါ, ကစၢ်ကအိၣ်ဒီးပှၤ ခွဲးသူၣ်ခွဲးပျီပသး လုၢ်လီၤနသးမုာ်စီဆှံ ဒုးနုာ်ပၢၢ်နၢ်ဘှါ သူၣ်ဖးသးဆးပှၤ ဒီးပကဘၣ်ဆိၣ်ဂ့ၤဆိၣ်ဝါလၢယွၤအကလုၢ်ကထါတၢ်မ့ၢ်တၢ်တီ, ပကနၢ်ပၢၢ်ယွၤအတၢ်မၤ, ယွၤအတၢ်တိာ်, ဒီးလၢယွၤအပှၤဂီၢ်မုၢ် ဒီးလၢတၢ်လီၤထူလီၤယိာ်အဂီၢ်ကသ့န့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ဝံစကၤရယၤ အဆၢ 11 အဆၢဖိ 1 ပလၢ 17 တၢ်ဂ့ၢ်မိၢ်ပှၢ်လၢခ့ခါကျိာ်အံၤန့ၣ် ဟ့ၣ်တဃာ်ဝဲခံဘီလီၤ. တၢတဘီန့ၣ်န့ၣ် ပှၤပၢတၢ်အအၢအသီ ဖဲအသးတဖၣ်အတၢ်ဟးဂီၤ, အဝဲအဆၢဖိ 1 ပတုၤလၢ 3 လီၤ. ပှၤပၢတၢ်အအၢအသီ ဖဲအသးတဖၣ်အတၢ်ဟးဂီၤ, ဒီးခံခါတခါန့ၣ်န့ၣ် ပှၤကွၢ်သိခံဂၤလီၤ. အခီပညီန့ၣ်န့ၣ် ပှၤကွၢ်သိလၢအဂ့ၤ ဒီးပှၤကွၢ်သိလၢအဟးဂီၤအံၤန့ၣ်လီၤ. လၢ Harper's Study Bible န့ၣ် အဝဲဒၣ် ဟ့ၣ်တဃာ်ဝဲတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် The Rejections of the King အဝဲအံၤန့ၣ်န့ၣ် တၢ်သမၢစီၤပၤလီၤ. ဒီးနီၤဖးလီၤဝဲဒၣ်တၢတမံၤအံၤန့ၣ်န့ၣ် The Proud in Israel Humble အခီပညီန့ၣ် ပှၤအံၣ်စရ့လးဖိသ့ၣ်တဖၣ်လၢအပာ်ထီၣ်ထီအသး, ပှၤပာ်ထီၣ်ထီအသးလၢအံၣ်စရ့လးဖိသ့ၣ်တဖၣ်ကဘၣ်တၢ်ဆီၣ်လီၤအီၤ, အဆၢဖိ 1 ပတုၤလၢ 3, ဒီးခံခါတခါန့ၣ် The Good Shepherd Rejected by His People ပှၤကွၢ်သိလၢအဂ့ၤတဂၤန့ၣ်န့ၣ် အဝဲဘၣ်တၢ်ညိကွံာ်အီၤလၢအပှၤဂီၢ်မုၢ် အဆၢဖိ 4 ပတုၤ 14, ဒီးသၢခါတခါန့ၣ်မ့ၢ်ဝဲဒၣ် The False Prophet Described အဝဲဝံဘျၣ်သ့ၣ်တဖၣ်န့ၣ်န့ၣ် ဘၣ်တၢ်ပာ်ဖျါထီၣ်အဆၢဖိ 15 ပတုၤလၢ 17 န့ၣ်လီၤ. Bible Knowledge Commentary အံၤန့ၣ် အဝဲဟ့ၣ်တဃာ်တၢ်ဂ့ၢ်မိၢ်ပှၢ်ဒ်အမ့ၢ် The Rejection of the Good Shepherd and the Consequence for Israel အခီပညီန့ၣ် တၢ်သမၢ ပှၤကွၢ်သိလၢအဂ့ၤတဂၤဒီးတၢ်ဂ့ၢ်လၢအကပိာ်ထွဲထီၣ်အခံတဖၣ်လီၤ. အဝဲတၢ်နီၤဖးတၢတမံၤ The Coming Wrath Introduced အခီပညီန့ၣ် ယွၤအတၢ်သးထီၣ်လၢအကဟဲန့ၣ် ဘၣ်တၢ်စးထီၣ်ပာ်ဖျါထီၣ်အဆၢဖိ 1 ပတုၤလၢ 3 ဒီးခံခါတခါန့ၣ် The Cause of Devastations Introduced အခီပညီန့ၣ်န့ၣ် တၢ်ဟးဂူာ်ဟးဂီၤသ့ၣ်တဖၣ် အကအိၣ်ထီၣ်န့ၣ် ဘၣ်တၢ်ပာ်ဖျါထီၣ်အဆၢဖိ 4 ပတုၤလၢ 14, ဒီးသၢခါတခါန့ၣ် The Consequences of Rejecting the True Shepherd အဝဲ ပှၤကွၢ်သိလၢအဂ့ၤတဂၤန့ၣ် နမ့ၢ်သမၢဒီးတၢ်လၢအကပိာ်ထွဲထီၣ်အခံတဖၣ် ဘၣ်တၢ်ပာ်ဖျါထီၣ်အီၤအံၤန့ၣ်လီၤ. ပဝဲလၢပမၤလိသကိးန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ပှၤကွၢ်သိလၢဟးဂီၤဝဲ နးဘီဘၣ် စုဒုၣ်မဲာ်ထွဲ, အဝဲန့ၣ်ဖဲအဆၢဖိ 17 ပှၤကွၢ်သိလၢတဂိာ်တသီၣ်ဘၣ်တၢ်ဘၣ် လၢအလဲၤသဒၣ်အသိတဖုန့ၣ် ဘၣ်အဖှီၣ်လီၤ. နးဂိာ်ဘီကဘၣ်အစုဒုၣ် ဒီးအမဲာ်ထွဲလီၤ. အစုဒုၣ်ကလီၤဘျိၣ်လီၤဘျ့, ဒီးအမဲာ်ထွဲကခံးလီၤယုၢ်ကလာ်လီၤ. အဝဲအဆၢဖိ 17 အဝဲအံၤန့ၣ်န့ၣ် ပမၤပာ်ဒ်အမ့ၢ် အခီပညီန့ၣ်န့ၣ် တၢ်ဂ့ၢ်မိၢ်ပှၢ်လၢပတၢ်မၤလိတဘျီအံၤလီၤ. အံၣ်စရ့လးအပှၤကွၢ်သိသ့ၣ်တဖၣ်, အံၣ်စရ့လးအပဒိၣ်ပပှၢ်သ့ၣ်တဖၣ်, အပှၤလုၢ်တၢ်အဒိၣ်သ့ၣ်တဖၣ်, ဒီးအခီပညီန့ၣ် အစံၣ်ညီၣ်ကွီၢ်သ့ၣ်တဖၣ်န့ၣ် တကွၢ်အသိမုၢ်မုၢ်နီၢ်နီၢ်အဃိသတးန့ၣ်ဒီး အဝဲဒၣ်သ့ၣ်တဖၣ်န့ၣ် ကဟးဂူာ်ဟးဂီၤကွံာ်ဝဲခဲလၢာ်ခဲဆ့အံၤန့ၣ်လီၤ. တၢ်ကလုၢ်ထူအီၤန့ၣ်န့ၣ် မ့ၢ်ဖဲအဆၢဖိ 7 လီၤ. အဆၢဖိ 7 န့ၣ် စံးဝဲဒၣ်လၢ ဒီးယကွၢ်သိတဖုလၢတၢ်ပာ်အီၤလၢတၢ်မၤသံအီၤ, အဝဲန့ၣ် Messianic Shepherd လီၤ. မ့ၣ်ၡံအၤအပှၤကွၢ်သိ, အဝဲပှၤကွၢ်သိလၢအဂ့ၤတဂၤန့ၣ်, ယကွၢ်သိတဖုလၢတၢ်ပာ်အီၤလၢတၢ်မၤသံအီၤအဂီၢ်, အခီပညီန့ၣ် ပှၤကွၢ်သိလၢအဟးဂီၤသ့ၣ်တဖၣ်န့ၣ် ကွၢ်သိဒီးတကနူးကနၣ်ဒီး အသိတဖုန့ၣ်အိၣ်ဝဲဒၣ်လၢတၢ်ပာ်သံအီၤအဂီၢ်, သိတဖုလၢဘၣ်နးဘၣ်ဖှီၣ်ဒိၣ်မးလီၤ. ဒီးယဟံးန့ၢ်နီၣ်ထိးဘိခံဘိလီၤ. တဘိယကိးတၢ်ဘျုးတၢ်ဖှိၣ်, အဝဲန့ၣ် Messianic Shepherd န့ၣ် အဝဲကကွၢ်အသိလၢတၢ်ဘျုးတၢ်ဖှိၣ်, ဒီးတဘိယကိးနီၢ်စၢဃာ်, နီၢ်စၢဃာ်န့ၣ် union, အခီပညီတၢ်ဘျုးတၢ်ဖှိၣ်န့ၣ် favor, ဒီး union န့ၣ် တၢ်ဃူတၢ်ဖိးအနီၣ်ထိးန့ၣ်လီၤ. ဒီးယကွၢ်သိတဖုန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကလုၢ်ထူလၢ အခီပညီန့ၣ် ပှၤကွၢ်သိလၢအဂ့ၤတဂၤန့ၣ်န့ၣ် သိတဖုလၢဘၣ်တၢ်ပာ်လၢတၢ်ကမၤသံအီၤအဂီၢ်န့ၣ် အဝဲကွၢ်က့ၤဝဲ လၢတၢ်ဘျုးတၢ်ဖှိၣ်ဒီးလၢတၢ်ဃူတၢ်ဖိးအံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. ဒီးတၢ်ကတိၤလၢညါန့ၣ်န့ၣ် သကိးဃုဘျါဟ့ၣ်အီၤသိ, ကွံာ်တ့ၢ်တဂ့ၤနသိဖိ, အဝဲအံၤန့ၣ်န့ၣ် သိလၢအခီပညီန့ၣ် အဘၣ်နးဘၣ်ဖှီၣ်န့ၣ်န့ၣ် နဘၣ်လဲၤအိၣ်သကိးအီၤဒီး မ့ၢ်ဟးဖျိးဒီးနဘၣ်ဃုက့ၤအီၤ အဆၢဖိ 16 န့ၣ်, ဒီးလၢအတူၢ်ဘၣ်တၢ်န့ၣ် အဆူးအဆါန့ၣ် နဘၣ်မၤဘျါက့ၤအီၤ, ဒီးလၢအအိၣ်တဆူၣ်န့ၣ်ဒီး နဘၣ်ဟ့ၣ်အီၤတၢ်လီၤ. အဃိသတးန့ၣ်ဒီး တၢ်ကတိၤလၢညါပတဲလၢ နဘၣ်အိၣ်သကိး ဃုက့ၤသိလၢအလီၤမၢ် မၤဘျါက့ၤ ဒီးနဘၣ်ဟ့ၣ်အီၤသိလၢအဂံၢ်စၢ်ဘါစၢ်န့ၣ်လီၤ. သကိးဃုဘျါဟ့ၣ်အီၤသိ, ကွံာ်တ့ၢ်တဂ့ၤ နသိဖိန့ၣ်လီၤ. အဝဲတၢ်ဂ့ၢ်မိၢ်ပှၢ် အခီပညီန့ၣ်န့ၣ် တၢ်ကတိၤလၢညါ လၢလံာ်စီဆှံတဆၢဒိၣ်အံၤလီၤ. အခီပညီန့ၣ် ဝဲစ့ၢ်ကီးန့ၣ် လၢကျဲတဘိဘိဒီး ပမ့ၢ်ပှၤကွၢ်သိ, ပတၢ်အိၣ်ဖှိၣ်သရၣ်သ့ၣ်တဖၣ်, ပတၢ်အိၣ်ဖှိၣ်သူၣ်က့သးပှၢ် ဟံၣ်ခိၣ်ဃီခိၣ်, ပှၤလၢအအိၣ်ဒီးအစိကမီၤ, ပှၤခရံာ်ဖိသ့ၣ်တဖၣ်န့ၣ်လီၤ. ပှၤလၢအခီပညီန့ၣ်န့ၣ် ပှၤလၢအကသံတ့ၢ်န့ၣ် အသံတ့ၢ်န့ၣ် တၢ်တအိၣ်သကိးဘၣ်, အဃိနဘၣ်လဲၤအိၣ်သကိးက့ၤတၢ်လၢအကသံတ့ၢ်, နကဘၣ်ဃုက့ၤတၢ်လၢအလီၤမၢ်, နကဘၣ်မၤဘျါက့ၤတၢ်လၢအဆူးအဆါ, တၢ်လၢအဂံၢ်စၢ်ဘါစၢ် နကဘၣ်ဟ့ၣ်အီၤဒီးနတဘၣ်ကွံာ်တ့ၢ် နသိဖိဘၣ်, ကွံာ်တ့ၢ်တဂ့ၤ နသိဖိအံၤန့ၣ်လီၤ. အဝဲအံၤမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် အဝဲအံၤန့ၣ် သ့ၣ်ဆိထိးဖးကၢ်လီၤပီၢ်, အဝဲန့ၣ်န့ၣ် တၢ်ကမၤအသးလၢပှၤတကွၢ်က့ၤ, ပှၤပၢတၢ်ပြးယဲန့ၣ် မ့ၢ်တကွၢ်က့ၤတၢ် မုၢ်မုၢ်နီၢ်နီၢ်န့ၣ်ဒီး သ့ၣ်ဆိဒီးသ့ၣ်ထိးဖးဒီး အဝဲကကၤကွံာ်ကလီၤပီၢ် ယၤဒ့ၣ်ဟးဂီၤ ကွၢ်သိဟီၣ်, အဝဲန့ၣ်ယၤဒ့ၣ် အထံကၢၢ်နံၤယဲန့ၣ် အဝဲန့ၣ် မ့ၢ်တၢ်အီၣ်ဆၣ်အလီၢ်လါဟ့လီၤ. ယၤဒ့ၣ်န့ၣ်ကဟးဂီၤ, ဒီးပှၤကွၢ်သိန့ၣ်ကဟီၣ်တၢ်အံၤန့ၣ်လီၤ. လဘါနိၣ်အသ့ၣ်ဆိအ့ရ့ၣ် မ့ၢ်သ့ၣ်လၢအဒိၣ်အထီလီၤဒီး ဘၤၡါအသ့ၣ်ထိးဖး အဝဲန့ၣ်မ့ၢ်သ့ၣ်လၢအဂ့ၤလီၤ. ဘၣ်ဆၣ်က့န့ၣ်ဒီး သ့ၣ်လၢအမဲထီၣ်လၢကစၢ်ယွၤတ့လီၤပာ်လီၤ ဒီးအိၣ်မူဝဲအါနံၣ်အါသီသ့ၣ်တဖၣ်ဒၣ်လဲာ် အဝဲကဟးဂီၤကွံာ်ဝဲလီၤ. အဝဲတၢ်မၤလိတၢတမံၤလီၤ. အဝဲအံၤန့ၣ်အဆၢဖိ 1 ပတုၤလၢ 3 လီၤ. လဘါနိၣ်အိးထီၣ်နတြဲၤ ဒ်သိးမ့ၣ်အူကအီၣ်ကွံာ်နသ့ၣ်ဆိအ့ရ့ၣ်တက့ၢ်. အခီပညီန့ၣ် လဘါနိၣ်အသ့ၣ်ဆိအ့ရ့ၣ်စ့ၢ်ကီးကဟးဂီၤ, သ့ၣ်ဆိသ့ၣ်ဧၢ, pine န့ၣ်လီၤ, ဟီၣ်ပသူထီၣ်တက့ၢ်. အဂ့ၢ်ဒ်အံၤ, သ့ၣ်ဆိအ့ရ့ၣ်လီၤဃံၤလီၤ. အဂ့ၢ်ဒ်အံၤ, တၢ်အဃံအလၤတဖၣ်ဟးဂီၤလံ. သ့ၣ်ထိးဖးသ့ၣ်ဧၢ, ဟီၣ်ပသူထီၣ်တက့ၢ်. အဂ့ၢ်ဒ်အံၤ, သ့ၣ်ပှၢ်ဒိၣ်ကၢ်လီၤပှံာ်ကွံာ်လံ. အခီပညီန့ၣ် ယွၤအတၢ်တ့ ယွၤအတၢ်ဖံးတၢ်မၤသ့ၣ်တဖၣ် အဝဲဝံအီၤန့ၣ် တဲဒံးဃာ်, တဲဆိဒံးဃာ်တၢ်လၢလံာ်စီဆှံတတီၤအံၤ, ဒီးအဆၢဖိ 3 န့ၣ် ပှၤကွၢ်သိတဖၣ်ဟီၣ်ပသူထီၣ်န့ၣ် သီၣ်ထီၣ်အဂ့ၢ်ဒ်အံၤ, အတၢ်လၤကပီၤဟးဂီၤလံ. အဃိသတးန့ၣ်ဒီး ပှၤကွၢ်သိယဲစ့ၢ်ကီးန့ၣ် မ့ၢ်လၢအခီပညီန့ၣ် အီၣ်ဆၣ်အလီၢ် ဟးဂီၤဒီးအဝဲ ဟီၣ်ပသူထီၣ် အလၤကပီၤဟးဂီၤလံ. သုသိယဲန့ၣ်တဂ့ၤ, သုသိယဲန့ၣ်တဘီၣ်, သုသိယဲန့ၣ်ဃဲၤသံဃဲၤကျိၤ, ခ့ယုၢ်ကိးပသူထီၣ်န့ၣ် သီၣ်ထီၣ်ဝဲအဂ့ၢ်ဒ်အံၤ, ယၤဒ့ၣ်အတၢ်ပာ်ထီၣ်ထီအသးန့ၣ် ဟးဂီၤလံဝဲလံ. အဃိသတးန့ၣ် ယၤဒ့ၣ်အီၣ်အီၣ်ဆၣ်အလီၢ်လါဟ့သ့ၣ်တဖၣ်န့ၣ် ဟးဂီၤလံဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. အဃိသတးန့ၣ်ဒီး နတၢ်ပၢတၢ်ပြး မ့ၢ်တဘၣ်ဘျီးဘၣ်ဒါဘၣ်လီၢ်ဘၣ်စး, နမ့ၢ်တပာ်ဒိၣ်ထူပာ်ဒိၣ်ယွၤန့ၣ်ဒီး တၢ်လၢကစၢ်ယွၤတ့လီၤပာ်လီၤတံၢ်ဃာ်န့ၢ်နၤသ့ၣ်တဖၣ်, အခီပညီန့ၣ် ရာသီဥတု ပတဲလၢယွၤတၢ်ဘၣ်တ့ကလံၤသီၣ်ဂီၤသ့ၣ်တဖၣ် ကဟးဂူာ်ဟးဂီၤဝဲ တၢ်မဲတၢ်မါ တၢ်တပံၤတမါသ့ၣ်တဖၣ်စ့ၢ်ကီး ကဟးဂီၤကွံာ်ခဲလၢာ်လီၤ. အဝဲတၢ်မၤလိတၢလီၤ. တၢ်မၤလိခံမံၤတမံၤန့ၣ် သိတဖုဘၣ်နးဒိၣ်မး တၢ်ဘျုးဃူဖိးဒီးတဲာ်သး, အဃိသတးသိတဖုန့ၣ်န့ၣ် ပှၤတအံးထွဲကွၢ်ထွဲဒီး ပှၤပာ်အီၤလၢကဟးဂီၤအဂီၢ် ပှၤကမၤသံအီၤအဂီၢ် ပှၤကအီၣ်အီၤအဂီၢ် အဃိသတးန့ၣ် သိတဖုဘၣ်နးဒိၣ်မး တၢ်ဘျုးတၢ်ဃူ ဒီးတဲာ်သး, တၢ်ဘျုးတၢ်ဖှိၣ်ဒီး ယွၤတၢ်ဘျုးတၢ်ဖှိၣ်ဒီး ယွၤတၢ်ဃူတၢ်ဖိးန့ၣ် ဒီးတဲာ်အသး လၢသိတဖုအဂီၢ် မ့ၢ်လၢအဝဲသ့ၣ်တဖၣ်န့ၣ် သမၢဝဲဒၣ်ပှၤကွၢ်သိလၢအဂ့ၤတဂၤအဃိအံၤန့ၣ်လီၤ. အဆၢဖိ 4 ပတုၤလၢ 14 လီၤ. ယွၤစံးဘၣ်ယၤ, ကွၢ်သိတဖုလၢတၢ်ပာ်အီၤလၢတၢ်မၤသံအဂီၢ်တက့ၢ်. အဃိသတး ယွၤအပှၤဂီၢ်မုၢ်စဲန့ၣ် ပှၤတအံးထွဲကွၢ်ထွဲကဟုကယာ် မၤစၢၤအီၤ, ဒီးပှၤဆီၣ်ဘံၣ်ဆီၣ်ဘၢအဃိသတးန့ၣ်ဒီး ကစၢ်ယွၤစံးဘၣ်ဝဲဒၣ် ဝံလၢကကွၢ်သိတဖုလၢတၢ်မၤသံအီၤအဂီၢ်တက့ၢ်. အကစၢ်တဖၣ်န့ၣ် မၤသံအီၤဒီးပာ်အသးလၢတၢ်ဒဲးဘးတအိၣ်ဘၣ်. အခီပညီန့ၣ်န့ၣ် ထံကီၢ်ပဒိၣ်ပှၤယဲန့ၣ် မၤအၢမၤနးပှၤထံဖိကီၢ်ဖိ, ဒီးဘၣ်ဆၣ်မ့ၢ်န့ၣ် ပာ်ဝဲလၢတၢ်အၢတၢ်သီတၢ်ဒဲးဘးတအိၣ်လၢအဂီၢ်ဘၣ်. ဒီးပှၤလၢအဆါကွံာ်အီၤစံးဝဲ, မ်ယွၤဘၣ်တၢ်ဆိၣ်ဂ့ၤတက့ၢ်တက့ၢ်. အခီပညီ ပှၤဆါကွံာ်အီၤဒီး ပှၤဘူၣ်ယွၤဘါယွၤ ပှၤစံးဘျုးယွၤဒ်န့ၣ် စးယဲန့ၣ်ဒီး အဂ့ၢ်ဒ်အံၤ ဆူၣ်ထီၣ်တီထီၣ်လီၤ. အဝဲဆါကွံာ်သိတကွၢ်သိဒီး အဝဲသ့ၣ်ထူၣ်ထီၣ်တီထီၣ် တဘျီဃီဒီးဒ်န့ၣ်စးန့ၣ်လီၤ. ဒီးအပှၤကွၢ်သိဖိဒၣ်ဝဲန့ၣ် တသးကညီၤအီၤဘၣ်. အဂ့ၢ်ဒ်အံၤ, ယတသးကညီၤလၢဘၣ်ပှၤကီၢ်ဖိဘၣ်, လၢမ့ၢ်လၢအဝဲသ့ၣ်တဖၣ်န့ၣ် တသးကညီၤအဃိသတး ကစၢ်ယွၤတဲ ယတသးကညီၤ ကွၢ်ကွၢ်, ယကဟ့ၣ်လီၤကွံာ်ပှၤကညီတဂၤ လၢပှၤလၢအဃၢၤအစုပူၤ, တဂၤလၢအစီၤပၤအစုပူၤစုာ်စုာ်လီၤ. ဒီးကမၤဟးဂီၤကွံာ်ထံဧိၤကီၢ်ဧိၤဒီး ယတမၤပူၤမၤဖျဲးဘၣ်လၢအစုပူၤဘၣ်. မုၢ်မဆါတနံၤအံၤန့ၣ် ပှၤမၤဟးဂီၤလိာ်သး တဂၤဒီးတဂၤဒီး ကစၢ်ယွၤပျဲတၢ်သ့ၣ်တဖၣ်အံၤ, ဒီးယကွၢ်သိတဖုလၢဘၣ်တၢ်မၤ အဝဲအံၤန့ၣ် အဝဲန့ၣ် Messianic Shepherd န့ၣ်လီၤ. ကွၢ်သိတဖုလၢဘၣ်တၢ်ပာ်အီၤလၢတၢ်ကမၤသံအီၤအဂီၢ်, သိတဖုလၢအဘၣ်နးဘၣ်ဖှီၣ်ဒိၣ်မးလီၤ. အဝဲန့ၣ်န့ၣ် ယွၤအပှၤဂီၢ်မုၢ်လၢအဘၣ်နးဘၣ်ဖှီၣ်ယဲန့ၣ်လီၤ. ယဟံးန့ၢ်နီၣ်ထိးဘိခံဘိလီၤ. တဘိယကိးတၢ်ဘျုးတၢ်ဖှိၣ်, တၢ်ဘျုးတၢ်ဖှိၣ်န့ၣ် favor အဝဲန့ၣ် ယွၤအတၢ်ဘၣ်သူၣ်ဘၣ်သးအဘျုးအဖှိၣ်ကလီၤလၢ အဝဲသ့ၣ်တဖၣ်အဖီခိၣ်, တဘိယကိးနီၢ်စၢဃာ်, အဝဲန့ၣ် union တၢ်ဃူတၢ်ဖိး, ဒီးယကွၢ်သိတဖုန့ၣ်လီၤ. သိတဖုဝဲဒၣ်လီၤလီၤဆီဆီ, ဒီးအဝဲကွၢ်ဝဲလီၤ. ဒီးယဒိးတဲာ်ကွံာ်ပှၤကွၢ်သိသၢဂၤ, အဝဲန့ၣ်ပှၤကွၢ်သိသၢဂၤဒ်ဒီး အဝဲ commentary ဒ်ဒီး ပာ်ဖျါဝဲအမံၤမံၤအမျိုးမျိုးလီၤဒီး ပာ်ဖျါပတုၤလၢ interpretation န့ၣ်အိၣ်အခါ 40, ဒီးတခါလၢပဘၣ်သူၣ်ဘၣ်သးန့ၣ် ပှၤကွၢ်သိသၢဂၤန့ၣ် မ့ၢ်ဝဲဒၣ် ဝံဧိၤမီၣ်ဧိၤတဖၣ်န့ၣ်လီၤ. အဆိဆၢကတီၢ်ဒၣ်ဝဲ ဝံဧိၤမီၣ်ဧိၤတဖၣ်, ပှၤလုၢ်တၢ်အဒိၣ်တဖၣ်, ဒီးစီၤလိၤစီၤပၤ ပှၤပၢတၢ်တဖၣ်န့ၣ် အဝဲအံၤန့ၣ် ပှၤတဲလၢ ပှၤကွၢ်သိသၢဂၤန့ၣ် အဝဲ Messianic King န့ၣ် အဝဲကဒိးတဲာ်ကွံာ် လၢလါတလါဃီ, ဒီးယသးဘၣ်အၢ ဒီးအဝဲသ့ၣ်သးဘၣ်အၢယၤစ့ၢ်ကီးလီၤ. ဒီးယစံးတကွၢ်ဘၣ်သုဘၣ်, တၢ်လၢအကသံန့ၣ် ကသံဒၣ်ဝဲ, ဒီးတၢ်လၢကဘၣ်တၢ်ဒိးတဲာ်ကွံာ်အီၤန့ၣ် ကဘၣ်တၢ်ဒိးတဲာ်ကွံာ်အီၤဒၣ်ဝဲတက့ၢ်. ဒီးတၢ်အုၣ်လီၤတဲာ်တဖၣ်န့ၣ် ကအီၣ်လိာ်အသးဒၣ်ဝဲ တဒုအညၣ် တဒုအညၣ်စ့ၢ်ကီးတက့ၢ်. အဝဲအံၤန့ၣ်န့ၣ် ပှၤကွၢ်က့ၤအီၤတအိၣ်အဃိသတးဒီး တၢ်လၢဝ့ၢ်ယရူၤၡလ့ၣ်န့ၣ် ဖဲ AD 70 နီၤ, AD 70 န့ၣ် အဝဲရိမ့ၤဟဲကဝီၤ, ဒီးအဝဲသ့ၣ်တဖၣ်န့ၣ် ဘၣ်ကီဘၣ်ခဲမၤသးဒ်သိးဒီး အီၣ်လိာ်သးအညၣ်တဂၤဒီးတဂၤ, အဝဲ interpretation တဲဝဲဒၣ်လီၤ. ဒီးယဟံးန့ၢ်ယနီၣ်ဘိတၢ်ဘျုးတၢ်ဖှိၣ် ဒီးယဒိးတဲာ်ကွံာ်အီၤ, အဝဲကစၢ်ယွၤ အနီၣ်ထိးဘိ လၢအမ့ၢ်တၢ်ဘျုးတၢ်ဖှိၣ်န့ၣ် ကစၢ်ယွၤ မၤထီၣ်တဲာ်ကွံာ်လီၤ. ဒီးဒ်သိးယကမၤဟးဂီၤယတၢ်အၢၣ်လီၤအီလီၤ လၢယအၢၣ်လီၤအီလီၤဒီးပှၤဂီၢ်မုၢ်ခဲလၢာ်လီၤ. ဒီးဟးဂီၤဝဲလၢမုၢ်တနံၤန့ၣ်, ဒီးတၢ်နးတၢ်ဖှီၣ်အသိတဖုလၢအတိၢ်န့ၢ်ယကလုၢ်န့ၣ် သ့ၣ်ညါဝဲလၢအမ့ၢ်ယွၤအကလုၢ်နီၢ်နီၢ်လီၤ. ဘၣ်ဆၣ်မ်န့ၣ်ဒီး သိလၢအသ့ၣ်ညါကစၢ်ယွၤဒ်ဒီး တၢ်ဝဲအံၤန့ၣ်သ့ၣ်ညါဝဲဒၣ်လၢ ကစၢ်ယွၤကတိၤတၢ်နီၢ်နီၢ်လီၤ. အဆၢဖိ 15 န့ၣ်န့ၣ် ဒီးယစံးဘၣ်အီၤ, မ့ၢ်ဂ့ၤလၢသုမဲာ်ညါ, ဟ့ၣ်ယၤလၢယဘူးယလဲတက့ၢ်. ဒီးမ့တမ့ၢ်ဘၣ်ဒ်န့ၣ်ဒီးအိၣ်ဃိကလာ်တက့ၢ်. ဒီးစီၤစ့ 30 လၢယဘူးယလဲအဂီၢ်လီၤ. အဝဲအံၤန့ၣ်န့ၣ် interpretation န့ၣ် ဒ်ပစံးအသိးန့ၣ် ပှၤတနီၤတဲဒၣ်လၢကစၢ်သးဘိယ့ၣ်ၡူးခရံာ် ပှၤဆါလီၤကွံာ်အီၤလၢ စ့ဘ့ၣ် 30 န့ၣ်လီၤ. ဒီးပမ့ၢ်ကွၢ်က့ၤလၢ အခီပညီန့ၣ်န့ၣ် ခံမိၤၡ့အဆၢဒိၣ် 21 အဆၢဖိ 32 န့ၣ် အဝဲန့ၣ်ပာ်ဖျါထီၣ်ဝဲဒၣ်လၢမ့ၢ်ဝဲဒၣ် အခီပညီန့ၣ် ပှၤကုၢ်ဖိတဂၤအဘူးအလဲလီၤ. ဂီၤဖံးမ့ၢ်ဘျၢၣ်တၢ်အကုၢ်ပိာ်ခွါဒီးတၢ်အကုၢ်ပိာ်မုၣ်ဒီး ဘၣ်ဟ့ၣ်လီၤအကစၢ်န့ၣ်လၢ စ့ 30 လီၤ. အခီပညီန့ၣ် နကုၢ်ပိာ်မုၣ်န့ၣ် ဂီၤဖံးမ့ၢ်ဘျၢၣ်အီၤအဃိသတးန့ၣ်ဒီး အဝဲအံၤန့ၣ်န့ၣ် ပှၤလၢဂီၤဖံးအကစၢ်တဂၤန့ၣ် ဘၣ်ဟ့ၣ်ဝဲဒၣ်ကစၢ်ဝဲန့ၣ်လၢစ့ 30 လီၤ. ဒီးဂီၤဖံးကဘၣ်တၢ်ကွံာ်အီၤလၢလၢၢ်လီၤ. ကုၢ်ပိာ်မုၣ်ကုၢ်ပိာ်ခွါတဂၤအပှ့ၤန့ၣ်အိၣ်ဒၣ်စ့ 30 လီၤ. အဝဲဖဲအဃိသတးဒီးဟ့ၣ်လီၤ မ့ၢ်ဘၣ်သုသးဒီးဟ့ၣ်လၢအဘူးလဲဒီး ဒီးပှၤဟ့ၣ်လီၤပှၤကွၢ်သိဝဲန့ၣ်လၢအဘူးလဲစ့ 30 န့ၣ်လီၤ. အဆၢဖိ 13 ဒီးယွၤစံးဘၣ်ယၤ, တ့ၢ်လီၤကွံာ်အီၤဆူပှၤတ့သပၢၤအအိၣ်တက့ၢ်. တၢ်အပှ့ၤအဃံအလၤလၢပှၤပာ်ယပှ့ၤမးလဲၣ်. ဒီးယဟံးန့ၢ်သ့ 30 န့ၣ် ဒီးတ့ၢ်လီၤကွံာ်အီၤဆူ ပှၤတ့သပၢၤအအိၣ်လၢယွၤအဟံၣ်ပူၤလီၤ. အဝဲအံၤန့ၣ်န့ၣ် အဝဲအံၤန့ၣ်မ့ၢ်ဝဲဒၣ် တၢ်ဆါကွံာ်ကစၢ်သးဘိယ့ၣ်ၡူးခရံာ် ဒီးတၢ်လီၢ်ဝဲန့ၣ် ပှၤပှ့ၤက့ၤဟီၣ်ခိၣ်တကဝီၤန့ၣ် လံာ်မးသဲပာ်ဖျါဝဲအသိးန့ၣ်လီၤ. ဒီးဆၢဖိ 14 ယဒိးတဲာ်ကွံာ်အနီၣ်ထိဘိ နီၣ်စၢဃာ်တဘိ, အဝဲ union တဘိန့ၣ်န့ၣ် တၢ်ဃူတၢ်ဖိးတဘိန့ၣ် အဝဲဘၣ်တၢ်ဒိးတဲာ်ကွံာ်အီၤ ဒ်သိးယကမၤဟးဂီၤကွံာ် ယူဒၤဒီးအံၣ်စရ့လးအဒီပုၢ်ဝဲၢ်အလီၢ်န့ၣ်လီၤ. အဃိသတးဒီး ယူဒၤအံၣ်စရ့လး တၢ်လီၤမုၢ်လီၤဖးအိၣ်ထီၣ်ဝဲ, တၢ်ဃူတၢ်ဖိးတအိၣ်ဝဲဘၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢန့ၣ်န့ၣ် ကွၢ်သိဟးဂီၤတဘၣ်ဂီၤ, ပှၤလၢအကွၢ်သိပှၤဟးဂီၤ သကိးဃုဘျါ အဝဲန့ၣ်န့ၣ် ပှၤကွၢ်သိဒီးတၢ်ဟးဂီၤ အသုတဘၣ်အီၤအဂီၢ်တဂ့ၤန့ၣ် တၢ်လၢသကိးဃုဘျါဟ့ၣ်ဒုးအီၤ ပှၤကွၢ်သိတဂၤန့ၣ် ကဘၣ်ဃုက့ၤအသိလီၤ. နမ့ၢ်တဃုက့ၤနသိန့ၣ် အဝဲအံၤန့ၣ်န့ၣ် ပှၤကွၢ်သိဝဲန့ၣ် ကဘၣ်ဟးဂီၤလီၤ. အဃိသတးန့ၣ်န့ၣ်ဒီး အမဲာ်ဒီး ကဘၣ်တၢ် ကဘျီၣ်ကွံာ်ဝဲဒၣ် အမဲာ်ကခံးဝဲဒၣ် အနးအိၣ်ဘိကဘၣ်အီၤလီၤ. ဒီးကွၢ်သိတဟးဂီၤတဘၣ်ဂီၤ သကိးဃုဘျါဟ့ၣ်ဒုးအီၤ အဃိသတးန့ၣ်ဒီး ပမ့ၢ်ပှၤကွၢ်သိ အသိဖိယဲန့ၣ် သု ပှၤကွၢ်သိသုတဟးဂီၤ အသိဟးဂီၤတကး ပှၤကွၢ်သိစ့ၢ်ကီးန့ၣ် ကဟးဂီၤလီၤ. ပှၤကွၢ်သိသုတဟးဂီၤအဂီၢ်န့ၣ် ကဘၣ်လူၤအိၣ်သကိးယံာ်အသိ ကဘၣ်ဃုက့ၤဝဲအသိ ကဘၣ်မၤဘျါက့ၤအသိ ကဘၣ်ဒုးအီၣ်အသိလၢအဂံၢ်စၢ်ဘါစၢ် အသိလၢအဟးဖျိးကျဲသ့ၣ်တဖၣ်န့ၣ် ကဘၣ်ဒုးထံၣ်ယဲလၢကျဲန့ၣ်လီၤ. အဝဲစ့ၢ်န့ၣ် ဒ်သိးသိလၢအိၣ်လၢတၢ်သူ ခ့ယုၢ်တၢ်သူအကိာ်ပူၤဒၣ်လဲာ်န့ၣ် ကဘၣ်ထုးထီၣ်ကွံာ်ဝဲ အဝဲအဆၢဖိ 15, 17 လီၤ. ဒီးယွၤစံးဘၣ်ယၤ, ဟံးန့ၢ်ဒံးပှၤဟးဂီၤဖိပှၤကွၢ်သိတဂၤအစုကဝဲၤတက့ၢ်. အဂ့ၢ်ဒ်အံၤ, ယဒုးဂဲၤဆၢထၢၣ်ပှၤကွၢ်သိလၢကီၢ်န့ၣ်အပူၤလီၤ. တၢ်လၢအကသံတ့ၢ်န့ၣ် တအိၣ်သကိးဘၣ်ဝဲဘၣ်. ဒီးတၢ်လၢအဟးဖျိးကျဲန့ၣ် တဃုဘၣ်ဝဲဘၣ်. ဒီးတၢ်လၢအဘၣ်တူၢ်န့ၣ် တမၤဘျါက့ၤဘၣ်ဝဲဘၣ်. ဒီးတၢ်အိၣ်ဆူၣ်န့ၣ် တၢ်အိၣ်ဆူၣ်န့ၣ် တဟ့ၣ်အီၤအတၢ်ဘၣ်, ဒီးကအီၣ်ဘၣ်တၢ်အဘီၣ်အညၣ်. အခီပညီန့ၣ်န့ၣ် အဝဲသ့ၣ် တမၤစၢၤအသိအမဲာ်ညါန့ၣ် အသိလၢအဘီၣ်ဆၢန့ၣ် အဝဲအီၣ်က့ၤဝဲဒၣ်လီၤ. အဝဲန့ၣ်တဲဒၣ်လၢ ခ့ခါကျိာ်တဲ အခိၣ်တလိာ်န့ၣ်ဒီး အဝဲသ့ၣ်အီၣ်ကွံာ်ဝဲဒၣ် တၢ်လၢအဘီၣ်အညၣ်, ဒီးကဖီယာ် ကွံာ်လၢအစုမ့ၢ်လီၤ. အဃိသတးန့ၣ်ဒီး ကမၤနးမၤဖှီၣ်အသိလီၤ. ပှၤကွၢ်သိလၢအတဂိာ်တသီၣ်ဘၣ်တၢ်ဘၣ် လၢအလဲၤသဒၣ်အသိတဖုန့ၣ်ဘၣ်ဖှီၣ်လီၤ. နၢ်ဧိၤဘီဧိၤကဘၣ်အစုဒုၣ်ဒီးအမဲာ်ထွဲလီၤ. အစုဒုၣ်ကလီၤဘျိၣ်လီၤဘျ့ဒီးအမဲာ်ထွဲကခံးလီၤယုၢ်ကလာ်လီၤ. အဃိသတးန့ၣ် ဒ်သိးပသုတမ့ၢ်ပှၤကွၢ်သိ လၢအဟးဂီၤတဂ့ၤန့ၣ်န့ၣ် ပကဘၣ်အံးထွဲကွၢ်ထွဲက့ၤ ပသိအံၤန့ၣ်လီၤ. မ်ကစၢ်ဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပၢ်စီဆှံဧၢ, ပှၤကွၢ်သိလၢအဟးဂီၤသ့ၣ်တဖၣ်န့ၣ် ဒုးလီၤမၢ်ကွံာ်အသိ, ဒီးဒုးသံကွံာ်အသိ, ဒုးဟးဖျိးကျဲအသိ, ဒုးဖှံလီၤဃဲၤလီၤအသိ, ဒီးပှၤကွၢ်သိလၢအဂ့ၤတဂၤန့ၣ်န့ၣ် အဝဲအံးထွဲကွၢ်ထွဲဝဲအသိဂ့ၤဂ့ၤကလဲာ်လီၤ. ဒီးအံၣ်စရ့လးယူဒၤအပှၤကွၢ်သိသ့ၣ်တဖၣ်န့ၣ် ဟးဂီၤဝဲဒီးသိတဖၣ်န့ၣ်န့ၣ် တုၤဆူတၢ်ဟးဂူာ်ဟးဂီၤလၢတၢ်န့ၣ်အဃိ ကစၢ်ယွၤဧၢ, ဆိၣ်ဂ့ၤက့ၤပှၤကွၢ်က့ၤပှၤ ပထံပကီၢ် ပကအိၣ်ဒီးပှၤကွၢ်သိလၢအဂ့ၤလၢအဆှၢပှၤလၢကျဲအမ့ၢ်အတီ ဆူတၢ်မူအထူအယိာ်ဒီးတၢ်လၤကပီၤအထူအယိာ် ဒီးဟံၣ်အထူအယိာ် ဘီမုၢ်အထူအယိာ်, ဒီးသုတဒုးလီၤယၤလီၤ လီၤမုၢ်လီၤဖးလိာ်သးလၢဟီၣ်ခိၣ်တစိၢ်တလီၢ်အံၤအပူၤတဂ့ၤကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု